Hello, ဖုကစၢၢ်ဟဲကဒီးလံနၤနီၤ, ဖုကစၢၢ်ဒီးမၤလီၤဆါမဲာ်သးကဲနၤဒီး NCA ကစၢ်ရၢအံၤနီၤ, အဃိန့ၣ် ဖုကစၢၢ်ဟဲကဒီးလံ, ဖုကစၢၢ်ကဒုးသ့ၣ်ညါသုတၢ်ဂ့ၢ်တၢ်ကျိၤတစဲးဖိနၤ, အဃိန့ၣ် တၢ်တခါအံၤ ဖုကစၢၢ်တဲမးမးလီၤနီၤ, ဘၣ်ဃးလၢပှၤကတိၤထီၣ်တၢ်လၢကုၢ်ကျိၤဒီးပှၤမၤကုၢ်တၢ်မၤသ့ၣ်တဖၣ်အံၤ အဝဲတဆှီသးဘၣ်, မၤဝဲထီဘိထီရီလီၤနီၤ. အဃိန့ၣ် တဟါညါအံၤန့ၣ် သးအိၣ်ဆၢဂ့ၤဆၢဝါဘၣ် ယပှၤကလုာ် လၢတၢ်လီၢ်ကိးတီၤဒဲး ထံကီၢ်ကိးဘ့ၣ်ဒဲးလၢယပှၤကလုာ်အိၣ်သူၣ်လီၤသး အဝဲ မ်တၢ်ထံတၢ်တီ ကစၢ်ယွၤကဆိၣ်ဂ့ၤဘၣ်ယပှၤကလုာ် ကိးဒံကိးနီၢ်ဂၤဒဲးန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်ယပှၤကလုာ်လီၤ. အဃိန့ၣ် သးအိၣ်တဲဒုးသ့ၣ်ညါသုတၢ်ဂ့ၢ်တဟါညါအံၤ နီၣ်ဂံၢ်တၢ, နီၣ်ဂံၢ်တၢတထံၣ် ယထံၣ်လၢ ပသုးခိၣ်ကျၢၢ်နၢၤဒါဆှၢန့ၢ်ယၤလံာ်တဘ့ၣ်နီၤ, ဆှၢန့ၢ်ယၤလၢမဟါလံ ဘၣ်ဆၣ်န့ၣ် ယတကွၢ်ဘၣ်လၢမနၤမးနီၤ, ယတကွၢ်ဘၣ် ယကွၢ်ဖဲတဟါညါအံၤဒီး အဃိန့ၣ် ယဖးဝံၤလီၤဒီး ယကဘၣ်တဲလၢအဂ့ၢ်အကျိၤတစဲးမးနီၤ, လံာ်တဘ့ၣ်အံၤမး, လံာ်ဝဲသုထံၣ်ဧါ, လံာ်တဘ့ၣ် လံာ်တဘ့ၣ်, နာ်က့ယထံၣ်ပှၤတီၣ်ထီၣ်တဂၤခံဂၤ, ယထံၣ် ယသရၣ်ထံၣ်စိတီၣ်ထီၣ်ယံၤ, နာ်က့တတဲဝဲလၢအဂ့ၢ်အကျိၤဘၣ်, ဒီးမ့မ့ၢ်လၢသးဘိအီၤဒုး ယတကနၣ်ဘၣ်ဘၣ်နီၤ, လၢဖိဒိၣ်သးဘိအီၤန့ၣ် အတီၣ်ထီၣ်ဝဲ ဒီးယတကနၣ်ဘၣ်, သနာ်က့န့ၣ် ဒ်လဲၣ်ဒ်လဲၣ်တဘၣ်နီတမံၤဘၣ်. တၢ်လၢပှၤဂဲၤထံရူၢ်ကီၢ်သဲး ဒ်သိးဒီးပှၤတၢ်ကဆှီဒုး အဃိန့ၣ် ပကဘၣ်ရှဲပၠးလီၤက့ၤသး, ကရှဲပၠးလီၤသး ပကဒုးနၢ်ပၢၢ်လီၤပသး, ဒ်သိးပဖိပလံၤမနုၤသ့ၣ်ဒီးကနၢ်ပၢၢ်ဒၣ်ဝဲ, ပှၤဒုၣ်ဒါသ့ၣ်တဖၣ်အတၢ်ကူၣ်တရံး ကူၣ်အၢအပတီၢ်ထဲလဲၣ်ထဲလဲၣ်နီၤ ကွၢ်နီၤအံၤနီၤ, အဝဲ BGF အတစ့းဒုးထံၣ်ဧါနီၤ. OK, ကလဲၤလၢ နာ်က့ပယီၤဒုးတၢ်တမ့ၢ်ပကျိာ်ဒီးနီၤ ထံပကျိာ်မးပဖးတမိၣ်သးဘၣ်ဒီး ပယီၤဒုးဒီးသုဘၣ်နၢ်ပၢၢ်ဝဲယ့ၢ်မးနီၤ, ဒီးပကၢထီၣ်န့ၢ်သုလၢ အဝဲဒၣ် ခီပွဲခိၣ်ဖျီၣ်ဒုးသုသ့ၣ်ညါယဲနီၤ တၢ်ပှၤကွၢ်ကျီၢ်ဖိဒီး အဃိန့ၣ် ကြၢးလၢသုနၢ်ပၢၢ် ဖုကစၢၢ်ယံၤမးနီၤ, အဃိန့ၣ် ဖုကစၢၢ်ကဖး ဒုးနၢ်ဟူသုလၢ အဝဲအံၤန့ၣ် ဘၣ်ဃးလၢ BGF အတၢ်ဖံးတၢ်မၤ ဒီးတၢ်ဖီၣ်လီၤစုမၤသကိးတၢ်ဒီးဒုၣ်ဒါအပတီၢ်ထဲလဲၣ်နီၤ, အဃိန့ၣ် OK, ခဲအံၤန့ၣ် ခဲအံၤန့ၣ် ဗဟိုအကြံပေးနှင့် ကာကွယ်ရေးအဖွဲ့ တဲဝဲဒၣ်နီၤ, နယ်ခြားစောင့်တပ် ကရင်ပြည်နယ် နီၤ, အဝဲန့ၣ် ပကလဲၤကဒီးဆူညါခီတတီၤဒီး စာအမှတ် 006 တပ်နယ် 3 နီၤ, အဝဲဒၣ် ကွဲးဝဲဒၣ်တပ်နးဒုး ကဘၣ်မ့ၢ်တပ်နယ်လီၤ, တပ်နယ် 3 ဦး 1 နီၤ, တပ်နယ် 3 ဦး 1 ရက်စွဲ 2022 ခုနှစ် အောက်တိုဘာလ 17 ရက် တဲဝဲဒၣ်နီၤ, အောက်တိုဘာလ 17 ရက်ဒုး တနံၤညါလီၤဝဲ, အဃိန့ၣ် နာ်က့န့ၣ် လၢအအိၣ်ဒုး အဝဲကဲဝဲဒၣ် မုၢ်နၤခီလံမးနီၤ, ကဲ KNU KNLA ငြိမ်းချမ်းရေးကောင်စီ KNU KNLA ရေး KNA KNA ရေး တပ်ရင်းနီၤ, အနီၢ်ကီၢ်န့ၣ် ရေးလီၤကွဲးဝဲဒၣ်, အနီၢ်ကီၢ်ကဘၣ်ကွဲးဝဲတပ်ရင်း 101, သုသ့ၣ်ညါလီၤနီၤ, 101, OK, အဝဲန့ၣ် PC ဝံၤဒီး KNLA ရေးနီၤ, KNLA ရေး 101, ကဲ KNDO တပ်ရင်း 5 မၤသးယဲလဲၣ် သုကနၣ် KNDO တပ်ရင်း 5 တပ်ရင်း 5 တပ်ရင်း 101 ဒီး PC ကွဲးလၢဝဲဂီၢ်န့ၣ် အဃိန့ၣ် ပှၤတကျါအံၤန့ၣ် နဘၣ်ပျီၢ်သးဒိၣ်မး, အဃိန့ၣ် ကဲ OK အကြောင်းအရာ တဲဝဲဒၣ် အသိပေးအကြောင်းကြားခြင်း တဲဝဲဒၣ် အသိပေးအကြောင်းကြားခြင်း နံပါတ် 1 အထက် အကြောင်းအရာပါ ကိစ္စနှင့်ပတ်သက်၍ တဲဝဲဒၣ် ယခုအချိန်ခါသည် တဲဝဲဒၣ် ယခုအချိန်ခါသည် နိုင်ငံရေးပဋိပက္ခ နိုင်ငံရေးပဋိပက္ခကြောင့် နေရာ နေရာအနှံ့ ဗုံးခွဲမှုများ တဲဝဲဒၣ် နေရာအနှံ့ ဗုံးခွဲ နေရာအနှံ့ ဗုံးခွဲမှုများ တဲဝဲဒၣ် ဖြစ်ပေါ်နေ ဖြစ်ပေါ်နေလျက်ရှိပြီး ဖြစ်ပေါ်နေလျက်ရှိပြီး မိမိတို့နယ်မြေအတွင်းတွင်လည်း အလားတူ တဲဝဲဒၣ် အလားတူ ဖြစ်စဉ်မျိုး မဖြစ်ပေါ်စေရန် ဖြစ်စဉ်မျိုး မဖြစ်ပေါ်စေရန်အတွက် အထူး အထူးကျင်း အထူး ကြပ် ကြပ်မတ်စစ်ဆေးရေး ကြပ်မတ်စစ်ဆေးလျက်ရှိပါသည် တဲ့ တၢ်ဂီၤကွဲးဒီး ကြပ်မတ်စစ်ဆေးလျက်ရှိပါသည် တဲဝဲဒၣ် တနၢ်ပၢၢ်လဲၣ် လံာ်လီၤ ဝဲကၠီဒု နံပါတ် 2 သို့ပါ၍ သို့ပါ၍ လှုပ်မူပါအဖွဲ့အစည်းများ လှုပ်မူပါအဖွဲ့အစည်းများအနေဖြင့် မိမိတို့နယ်မြေအတွင်း ဖြတ်သန်းသွားလာ ဖြတ်သန်းသွားလာရန် ဖြတ်သန်းသွားလာရန်တွင် ကြိုတင်အသိပေး အကြောင်းကြား အကြောင်းကြား အကြောင်းကြားရန်နှင့် စစ်ဆေးရေးကွပ်ကဲများတွင် မော်တော်ယာဉ်များအား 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 မှတ်ချက်ဖြင့် စစ်ဆေးမေးမြန်းမှုကို ကြည်ဖြူစွာ ခံယူကြပါရန် ခံယူကြပါရန် အသိပေးအကြောင်းကြားအပ်ပါသည် အဝဲဒၣ်အံၤ အဝဲ တၢ်တခါအံၤ ယကတဲဒုးအဂ့ၢ်ခဲကိာ်ကဲနီၤ, တၢ်ရ ဗိုလ်မှူးချုပ် စောချစ်သူ တဲဝဲဒၣ် ဗိုလ်မှူးချုပ် စောချစ်သူ အထွေထွေအတွင်းရေးမှူး ဗဟိုအကြံပေးနီၤ, ဗဟိုအကြံပေးနှင့် ကွပ်ကဲရေးအဖွဲ့ နယ်ခြားစောင့်တပ် ကရင်ပြည်နယ် ချစ်သူ နဆိတအိၣ်နီတဘျီဒီး နမၤကရီဒၣ်ယၤ အနီၢ်ကီၢ်န့ၣ် အတၢ်ဂီၢ်န့ၣ် ပှၤအိၣ်ဖဲဘၣ်န့ၣ်န့ၣ် မဟါဂီၤဘိ ဖဲ မဟါဂီၤတၢ်ကဲထီၣ်သးနီၤ, မဟါဂီၤတၢ်ကဲထီၣ်သးန့ၣ် အနီၢ်ကီၢ်န့ၣ် ကစိာ်စွဲဝဲလၢ အဝဲဒၣ် တၢ်ယံၤ ပကတဲလဲၣ် KNDO သုးရ့ၣ် 5 ဒီး သုးရ့ၣ် 101 ဒီးတစိာ်စွဲဒုးတစိာ်စွဲက့ၤဘၣ် အခီပညီန့ၣ် အဝဲဟ့ၣ်ပလီၢ်ဝဲသဘီက့ၤလီၤ. ဟ့ၣ်ပလီၢ်ဝဲသဘီ ဒီးအနီၢ်ကီၢ်န့ၣ် ပှၤမၤတၢ်ဃီန့ၣ် မ့ၢ်ဒၣ်ဒုၣ်ဒါလီၤမးနီၤ, ပမ့ၢ်ဘၣ်တဲလၢတၢ်ကတိၤလၢာ်န့ၣ် အဝဲန့ၣ် ယအဲၣ်ဒိးတဲက့ၤ ပှၤသုးမုၢ်သံၣ်ဘိကၢ်တကဲး အဃိန့ၣ် ပကဘၣ်သ့ၣ်ညါဒုၣ်ဒါအတၢ်ကူၣ်အၢသ့ၣ်တဖၣ်အံၤ လီၤတံၢ်လီၤဆဲး, ဖုကစၢ်အဲၣ်ဒိးစံးပၠးက့ၤသု, ပကဘၣ်သ့ၣ်ညါဝဲဒၣ်ဒုၣ်ဒါတၢ်ကူၣ်တရံးသ့ၣ်တဖၣ်အံၤ လီၤတံၢ်လီၤဆဲး, အဝဲဒၣ်ဖဲမဟါဂီၤ 15 သီ, အဝဲဒၣ် October 15 သီမဟါဂီၤန့ၣ် မ့ၢ်အီၤလဲၤကိးဝဲဒၣ်တၢ်အိၣ်ဖှိၣ်လၢနေပြည်တော်, ဘၣ်ဃးလၢ အဝဲဒၣ် ငြိမ်းချမ်းရေးအဖွဲ့အစည်း ဆယ်ဖွဲ့န့ၣ် တၢ်လဲၤထံၣ်လိာ်သးဒီး ဖဲဘၣ်န့ၣ် နာ်က့ပှၤလဲၤတၢ်န့ၣ် အိၣ်တဘျုးဖှဲးညါ, ဆယ်ဖွဲ့ဒုးတပှဲၤတဝၢ် တၢ်တခါန့ၣ် ယသး ဘၣ်ဒီးယလံာ်ဖဲတဘ့ၣ်တအိၣ်ဘၣ်နီၤ, ယတစံးဂၤအီၤဒီး ယကကွၢ်တဘျီနီၤ, မ့ၢ်အိၣ်ဝဲယကဖးပျးသုစၢၤဝဲနီၤ. တအိၣ်ဘၣ်ဝံသးစူၤနီၤ, တအိၣ်ဘၣ်န့ၣ် OK, တအိၣ်ဘၣ်ဒီးဝံသးစူၤလီၤ. အဝဲန့ၣ် ယသးအိၣ်တဲဒ်လီၤ. အဃိန့ၣ် အဝဲသ့ၣ်တဲပျီဝဲဒၣ်လၢပှၤလ့ၣ်ထီၣ်လ့ၣ်လိၤ ခီပညီန့ၣ် အဲၣ်ဒိးတဲဝဲဒၣ်လၢသုးကါရၢန့ၣ် လ့ၣ်ထီၣ်လ့ၣ်လိၤန့ၣ်ဒီး ကဘၣ်ဒိးသမံသမိးလိာ်သး, အဒိန့ၣ် ဂၢၤသး အသုးရ့ၣ်မ့ၢ်ဂ့ၤ, အဝဲသုးရ့ၣ်101မ့ၢ်ဂ့ၤ အကါလ့ၣ်လိၤဖဲန့ၣ်သ့ၣ်တဖၣ်န့ၣ် ကဘၣ်ဒိးသမံသမိးလိာ်သး, ကဘၣ်တူၢ်လိာ်လိာ်သးမ့ၢ်နီၤ. အဃိန့ၣ် ပှၤမၤတၢ်ဃီန့ၣ် မ့ၢ်ဒၣ်ဒုၣ်ဒါလဲၣ်ကွဲၣ်တခါ လၢကမၤဃံးထီၣ်တၢ်အဂီၢ်, ဒီးကမၤဟးဂီၤဝဲဒၣ်ပှၤဖီၣ်တၢ်စုကဝဲၤသ့ၣ်တဖၣ် လၢ ဒ်သိးအမံၤသုတဂ့ၤ, အမံၤကဟးဂီၤအဂီၢ်နီၤ. အဃိန့ၣ် ယအဲၣ်ဒိးတဲရှဲယ ပှၤကလုာ် သုးမုၢ်သံၣ်ဘိဒီး ကမျၢၢ်ထံဖိကီၢ်ဖိသ့ၣ်တဖၣ်ဒ်န့ၣ်လီၤ. ဘၣ်မတၤလဲၣ်န့ၣ် ဒုၣ်ဒါန့ၣ် ထီဘိန့ၣ်အိၣ်ဒီးတၢ်တီၤတၢ်ရဲၣ်တၢ်ကျဲၤ, အဃိန့ၣ် စးထီၣ်လၢအီဆါကၠိၤလံၤလံၤတုၤလီၤဟဲက့ၤ လီၤလၢအူနူၤကၠိၤ အူနူၤကၠိၤ န့ၢ်ဝ့ကၠိၤ န့ၢ်ဝ့ကၠိၤ ခ့ညိၣ်သါရွှ့ကၠိၤ ခ့ညိၣ်သါရွှ့ဝံၤဒီး အဝဲဒၣ်ဟဲက့ၤကဒီးက့ၤလၢ အဝဲ သ့စ့ သ့စ့အကၠိဒီး ဟဲက့ၤတုၤလၢသ့စ့ကၠိဒီး ဟဲက့ၤတုၤလၢသ့စ့ကၠိဒီး ဟဲက့ၤတုၤဒီးလၢ NLD, NLD ကၠိဒီး ဟဲက့ၤတုၤလၢ NLD ကၠိဒီး ဟဲက့ၤတုၤဒီးလၢ မအလကၠိဒီးနီၤ OK. အဃိန့ၣ် အဝဲန့ၣ် အတၢ်ကူၣ်တရံးမ့ၢ်ဒၣ်တၢ်တမံၤဃီလီၤ. အဝဲန့ၣ် အဝဲဒၣ်ခ့ယုၢ်န့ၣ် ဒီဒူၣ်နာ်က့မ့ၢ်ဒၣ်တဒုဃီလီၤနီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် အခဲအံၤန့ၣ် ဒုၣ်ဒါန့ၣ်အိၣ်ဒီးတၢ်ကူၣ်တရံးဒ်သိးဒီး ပဝဲဒၣ်ပှၤဖီၣ်တၢ်စုကဝဲၤသ့ၣ်တဖၣ်အံၤန့ၣ် မံၤကဟးဂီၤဒၣ်ဝဲလၢ ထံဂုၤကီၢ်ဂၤ တၢ်လၢ မြဝတီ ကျဲမုၢ်န့ၣ် ဘၣ်ဃးဒၣ် Asia Freeway န့ၣ် ဘၣ်ဃးဝဲဒၣ် Asia ဒီဘ့ၣ် မုၢ်ကျိၤဝဲၤကွာ် ဖဲဘၣ်န့ၣ် နဆိကမိၣ်လါအူပၤ ယိၤပၣ် ဝဲဒၣ် အဝဲကၠီဒုပၣ်နီၤ အဝဲ ဂျပန်ပၣ် Korea တောင်ကိုရီးယားပၣ် Vietnam ပၣ် Cambodia ပၣ်နီၤ အဃိန့ၣ် လၢမုၢ်ထီၣ်တကပၤန့ၣ် ကီၢ်ဃုဘ့ၣ် ဖဲဘၣ် ပှၤဖီၣ်လီၤစုမၤသကိးတၢ်ဒီးသ့ၣ်ဝဲန့ၣ် ကီၢ်ဃုဘ့ၣ် က့ၤလီၤဒီးလၢ မုၢ်နုာ်တကပၤဒီးလၢကလံၤထံးတကပၤ အဝဲန့ၣ် ကီၢ်ဖးဒိၣ်လၢ အဝဲဒၣ် India ဒီး အဝဲဒၣ် တရူး ဖဲဘၣ်န့ၣ် အကၢ်ပီးန့ၣ် ဖဲဘၣ်န့ၣ် Indonesia Malaysia တၢ်ရဲၣ်န့ၣ်ပာ်ဃုာ်ခဲလၢာ်လီၤနီၤ. အကဲဝဲဒၣ်မုၢ်ကျိၤဝဲၤကွာ်လၢ Asia ဒီဘ့ၣ် အဃိန့ၣ် တုၤလၢအဝဲသ့ၣ်မ့ၢ်မၤပိၢ်ဖးအသးဒီတၢ်ယါန့ၣ် ပှၤကသံကွၢ်လီၤ. ဘၣ်မနုၤလၢ သုဘၣ်ပ့ၤဂၤကျဲလဲၣ်. အဝဲသ့ၣ်ကကၠီပၠးဝဲလီၤ. ပှၤပိၢ်ပိၢ်ထီၣ် ပှၤအကၠၢဖဲးရၢဟဲမၤ တဘံၣ်တဘုၣ်ထီၣ်တၢ်အဃိန့ၣ် ခဲအံၤန့ၣ် ပပာ်ကတုၤဟး ပမၤဃံးထီၣ်တၢ်သိၣ်တၢ်သီတၢ်ဝဲကဒု တၢ်လဲၤကျဲစဲးခဲအံၤန့ၣ်အဃိန့ၣ် သနာ်က့တမ့ၢ်လၢပပ့ၤဘၣ် အဝဲသ့ၣ်ကတဲဝဲဒ်န့ၣ်လီၤ. ဘၣ်မတၤလဲၣ် ခဲအံၤန့ၣ် ပကိးဝဲဒၣ် ငြိမ်းချမ်းရေး ပကိး ငြိမ်းချမ်းရေး န့ၣ် ပှၤမၤပိၢ်ဖးတၢ်လၢထံဆၢကီၢ်ဆၢ အဃိန့ၣ် ခဲအံၤန့ၣ် ပမၤဃံးထီၣ်အဝဲကဒု အသ့ၣ်ဝဲန့ၣ် တၢ်လံၣ်တၢ်လီဝဲန့ၣ် အိၣ်လၢအခိၣ်သၣ်ဖံးကိးန့ၣ် အဃိန့ၣ် ဖုကစၢၢ်တဲသု အဝဲ ရှဲရှဲဝဲလီၤ. အဝဲန့ၣ် ပှၤဖၣ်တံၢ်တၢ်န့ၣ် အိၣ်ဒၣ်န မင်းအောင်လှိုင် ဒီး နစီၤမဲလိသ့ၣ်တဖၣ်အံၤ ဒီးဟ့ၣ်လီၤဝဲတၢ်စိတၢ်ကမီၤလၢ BGF မီၤဆ့သူၣ်န့ၣ် တမ့ၢ်ပှၤကညီဖိဘၣ်, မ့ၢ်ပယီၤဖိ, မ့ၢ်ပယီၤအကုၢ်အပှၤ အဃိန့ၣ် ယအဲၣ်ဒိးတဲသုရှဲရှဲလီၤ. မၤပယီၤ ပယီၤအကုၢ်တၢ်မၤ, တမၤကစၢ်တၢ်မၤဘၣ်, မၤကုၢ်တၢ်မၤ. အဃိန့ၣ်သုဘၣ်သ့ၣ်ညါနီၤ. ကျွန်တော်ပြောကြားချင်တာ အဲ့ဒါပဲ။ သူတို့ ညာနုညာနက်တွေက တော်တော်များလာနော်။ နှစ်ပေါင်း 75 နှစ် တောတွင်းမှာ သူတို့တွေက အမြဲတမ်း ဖန်တီးနေတာ။ ဖန်တီးပြီးတော့ လုပ်ကြံနေတာနော်။ အခုလည်း 25 ရက် 26 ရက်မှာလည်း ဗုံးပေါက်ခွဲတယ်။ မြဝတီမှာနော်။ ဗုံးပေါက်ခွဲလုပ်တယ်။ ဒါပေမဲ့ သူတို့ရန်သူတစ်ယောက်မှမဟုတ်ဘူး။ အဲ့ဒါကျွန်တော်တို့သိတာပေါ့နော်။ ကောင်းကောင်းကျွန်တော်သိတယ်။ ကျွန်တော်တို့လူလည်းမဟုတ်ဘူး။ နောက်ပြီးတော့ NCA လူလည်းမဟုတ်ဘူးနော်။ ရှင်းရှင်းပဲ။ ကျွန်တော်တို့ ကော်သူလေး Army လူတစ်ယောက်မှမဟုတ်ဘူး။ နောက်ပြီးတော့ NCA လူတစ်ယောက်မှမဟုတ်ဘူး။ သက်သက်အကြံလုပ်တာ အဲ့ဒါ။ နိုင်ငံတကာသိအောင် နိုင်ငံတကာထောက်ပံ့ဖို့ ကြံတာ အဲ့ဒါနော်။ ဘာမှမဟုတ်ဘူး။ မျိုးဆက်သစ်လူငယ်တွေ အားလုံးသိကြဖို့ အဖိုးပြောပြပေးတာ အဲ့ဒါ။ သူတို့နိုင်ငံရေးမသမာတဲ့ နိုင်ငံရေးလှည့်ကွက်တွေက အနှစ် 75 နှစ်ရှိပြီ။ ဒါကြောင့် မြန်မာပြည်လွတ်လပ်ရေးရကတည်းက မြန်မာပြည်လွတ်လပ်ရေးမရခင်ကနော် အမျိုးမျိုးလက်စားလုပ်နေ အခုထိ အဆုံးမသတ်သေးဘူး။ ဒါကြောင့်သတိထားဖို့အရေးကြီးတယ်နော်။ ကောင်းကောင်းသတိထားဖို့အရေးကြီးတယ်။ အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. အဝဲန့ၣ်ဘၣ်ဃးလၢဒုၣ်ဒါအတၢ်ကူၣ်အၢနီၤ, ဒ်သိးပကဘၣ်ကဲကုၢ် လီၤစိၤဖိလီၤစိၤလံၤအဂီၢ်န့ၣ်နီၤ, ကျွန်တော်တို့ကျွန်ဖြစ်ဖို့ ခေတ်အဆက်ဆက်ကျွန်ဖြစ်ဖို့ သူတို့ဖန်တီးတာနော်။ အခုနဲ့ပြန်ကြည့်လို့ရှိရင် နှစ် 100 ကျော် 200 နီးပါးရှိပြီနော်။ ကျွန်တော်တို့ကျွန်ဖြစ်တာ ဟိုးအဖိုးအဖွားခေတ်အဆက်ဆက်က ဟိုးဗမာခေတ်ကတည်းက ဗမာမင်းခေတ်ကတည်းကနော် ကျွန်တော်တို့ကျွန်လုပ်ရတာ အဖိုးခေတ် အနှစ်ပေါင်းမြောက်များစွာနော် ရာနဲ့ထောင် အဲ့လိုနော်။ Okay ကျွန်တော်ပြောကြားချင်တာ မျိုးဆက်သစ်သိဖို့နော် အဲ့လိုပဲပြောကြားချင်တာ။ အခုနော် အခုလည်း ကျွန်တော်တို့မှာ တော်လှန်ရေးလုပ်တာ ဗမာလည်းရှိတယ် ကရင်လည်းရှိတယ် လူမျိုးပေါင်းစုံရှိတယ်နော်။ ဒါပေမဲ့ အားလုံးယုံစားလို့ရလား ယုံစားလို့မရဘူးနော်။ ဟိုအဲ့လိုပဲပြောကြားချင်တယ်နော်။ Okay ယကစးတဲထံၣ်ဒီးနော် အဃိန့ၣ် တဟါညါအံၤန့ၣ် ယကတဲန့ၢ်သုလၢ ဘၣ်ဃးလၢထံရူၢ်ကီၢ်သဲး အတၢ်ဒၢက့ၣ်သ့ၣ်တဖၣ်အံၤ မ့ၢ်တၢ်လၢအအၢအသီ လၢပဝဲကလုာ်ဒူၣ်ဖိသ့ၣ်တဖၣ်အဂီၢ်ခဲလၢာ်လီၤ. ခဲအံၤန့ၣ် လၢ 1960, 64, 66 တုၤလၢ 74, 75, 76, 77, 78, 78, 79 မး အဝဲဒုၣ်ဒါန့ၣ် အဝဲဆှီၣ်လီၤဝဲဒၣ် တၢ်ထီၣ်ဒုးမၤလံၤမၤပျီတၢ်ဘၣ်ဃးလၢဖၠၣ်လ့ဖၠၣ်နီၤ. အဃိန့ၣ် ဘၣ်ဃးလၢဖၠၣ်လ့ဖၠၣ်အဂ့ၢ် ယအဲၣ်ဒိးတဲကဲ ဒုၣ်ဒါအတၢ်ကူၣ်အၢ ပဝဲဒၣ်လၢညါတၢ်ပၢၢ်ဆၢန့ၣ် အိၣ်ဝဲဒၣ်ပှၤကညီတဒူၣ်လီၤ. ဖိသ့ၣ်လံၤသ့ၣ် ပပှၤကညီတၢ်ပၢၢ်ဆၢအံၤ မ့ၢ်တၢ်ပၢၢ်ဆၢလၢ အရိၤအသဲး အက့ၢ်အဂီၤပှၢ်လံ, ဒီးပျိတကူးဆဲတကူး ထွဲထီၣ်စုထွဲထီၣ်ခီၣ်မတၤတန့ၢ်လၢၤဘၣ်. အဃိန့ၣ် ခဲအံၤန့ၣ် ယအဲၣ်ဒိးတဲယၤလီၤ. လၢ communist party လၢ communist party အိၣ်ထီၣ် ဒုးအိၣ်ထီၣ်ဝဲဒၣ် ဖဆပလဒီး communist party အိၣ်ထီၣ်ဆၢကတီၢ်န့ၣ် လၢခံက့ၤန့ၣ် ဖဲ နေဝင်းသိမ်းက့ၤအာဏာဝံၤလီၢ်ခံ တၢ်မၤလ့ၤမၤပျီဝဲဒၣ် ပပှၤကညီဖိ ဘၣ်တၢ်ဆီၣ်လီၤအမံၤလၢ communist party အဃိန့ၣ် ဒ်သိးဒီးဖုတၢ်အၢၣ်ဖုလီၢ်ကွၢ်ဖုမတၤဒုတကျးကျးန့ၣ် လၢညါအဝဲသ့ၣ်မၤ communist party တထံၣ်ဃုာ်တၢ်ဒ်သိးဒီးပဖုဘိၣ်မၠးဘၣ်. အဃိန့ၣ် အဝဲသ့ၣ်န့ၣ် မၤဝဲဒၣ်လၢ communist party လီၢ်ခံကတၢၢ်န့ၣ် ဘၣ်ဟဲထီၣ်စံၣ်က့ၤလၢဖုဘိၣ်မၠးအိၣ်ခဲလၢာ်လီၤ. အဃိန့ၣ် ဖဲဘၣ်န့ၣ်န့ၣ် ပှၤကညီဖိအံၤ မၤဝဲ communist party ဆၢကတီၢ်န့ၣ် တနီၤလီၤနီၤ တမ့ၢ်ခဲလၢာ်ဘၣ်. ခီဖျိလၢအဝဲသ့ၣ်န့ၣ် စူၢ်ကမၣ်နာ်ကမၣ် တၢ်လၢ တကြၢးတဘၣ်ဘၣ်အဃိန့ၣ် ဖဲဘၣ်န့ၣ်န့ၣ် ပပှၤကလုာ်န့ၣ် ဘၣ်တၢ်မၤသံမၤဝီ ဘၣ်တၢ်စံၣ်ဘျဲးကိၢ်တၢ်ဂံၢ်ဒီး အဝဲထဲးကါရၢန့ၣ် ပှၤဒါလီၤတဂၤတဂၤ ပှၤစံၣ်ခိၣ်တၢ်ဂံၢ်ဒီးထဲးကါန့ၣ် ခိၣ်နူာ်ပြါယၤန့ၣ်လီၤ. အဝဲန့ၣ်လၢထံထၣ်စွ့ဘိကလ့န့ၣ် ဖဲဘၣ်န့ၣ် direct န့ၣ် သဝီအဖျၢၣ် 5000 ဘျဲၣ် ဘၣ်တၢ်မၤဟးဂီၤဒွဲၣ်အူကွံာ် စံာ်လီၢ်နၤပှဲၤသ့ၣ်တဖၣ်န့ၣ် ဘၣ်တၢ်ဟံးဝဲလၢ မီၢ်စိရိၤ ဖဆပလ အသုးမုၢ်သံၣ်ဘိသ့ၣ်တဖၣ်န့ၣ် ကဲထီၣ်က့ၤ ဖဆပလ တၢ်တုၤလၢမုၢ်မဆါတနံၤညါအံၤလီၤ. ပကိရိမး တၢ်သ့ၣ်တဖၣ်န့ၣ် အဃိန့ၣ် ယအဲၣ်ဒိးတဲဘၣ်က့ၤ ယဖိယလံၤသ့ၣ်တဖၣ်နီၤ. အဃိန့ၣ် ဖဲနေဝင်းသိမ်းအာဏာဝံၤလီၢ်ခံဒီး ဖဲလီၢ်ခံက့ၤ အဝဲအိးထီၣ်ဝဲဒၣ် ဖၠၣ်လ့ဖၠၣ်နီၤ, အိးထီၣ်ဝဲဖၠၣ်လ့ဖၠၣ်အခါဖဲဘၣ်န့ၣ်ဒုး ပယီၤမၤဖၠၣ်လ့ဖၠၣ်အခါန့ၣ် ယသးအိၣ် 6 နံၣ် 7 နံၣ်ဒံးဆၢကတီၢ်လီၤနီၤ, 7 နံၣ် 8 နံၣ်ယါန့ၣ်မးနီၤ. အဃိန့ၣ် ကဘၣ်ဖဲခံ ဒီးယတကွဲးနီၣ်ဘၣ်ယၤဘၣ်, သနာ်အံၤ ယမ့ၢ်တကွဲးနီၣ်ဘၣ်နာ်က့ ယတယံၤဘၣ်မးနီၤ, ယအဲၣ်ဒိးတဲ အဝဲဒၣ်ယကတဲယက့ၤသု, အဝဲဒၣ် ဖဲ 64, 65, 66, 67, 68 တုၤလၢ 74, 75, 75, 76, 77 န့ၣ် ပယီၤန့ၣ် အဝဲက့ၤလီၤကဒါက့ၤလီၤနီၤ. အဃိန့ၣ် ယအဲၣ်ဒိးတဲယၤန့ၣ် အဝဲမၤဖၠၣ်လ့ဖၠၣ်ဘျဲလီၤ အဝဲက့ၤကဒါလီၤ. အဃိန့ၣ် ဖဲဖၠၣ်လ့ဖၠၣ်ဆၢကတီၢ်န့ၣ် မၤဟးဂီၤက့ၤပပှၤကလုာ်အဒူအသဝီဒီးမၤသံမၤပှၢ်ပပှၤကလုာ် ဒီဒူၣ်ဒီထၢနီၤ, သဝီအဖျၢၣ် 5000 ဘျဲၣ်, ကဲ okay သဝီအဖျၢၣ် 5000 ဘျဲၣ်န့ၣ် တလိၣ်လၢပတဲတၢ်နီတမံၤလီၤ. သုဒွးဝဲဖဲဘၣ်န့ၣ် ဖဲဘၣ်န့ၣ်န့ၣ် ပဒ့မၤသံဝဲပှၤပိာ်မုၣ်လၢအဒိၣ်တၢ်ဂ့ၤဂ့ၤန့ၣ် ပှၤကညီမုၣ် 250 ဂၤနီၤ. အဝဲန့ၣ်အိၣ်ဒီးတၢ်မၤနီၣ်မၤဃါစရီပတီၢ်ခဲလၢာ်, အဃိန့ၣ် တမ့ၢ်တၢ်ကဘုးလုာ်ဘၣ်, ယအဲၣ်ဒိးတဲ. အဃိန့ၣ် အဝဲသ့ၣ်န့ၣ် လၢလီၢ်ခံက့ၤ မၤဝဲတန့ၢ်ဘၣ်, မၤဝဲမၤသံမၤဝီမၤလ့ၤမၤပျီနာ်က့ မၤဝဲတန့ၢ်ဘၣ်, မၤဝဲဖၠၣ်လ့ဖၠၣ်မၤဝဲတန့ၢ်ဘၣ်, okay မၤဝဲတန့ၢ်ဘၣ်ဒီး ကိးလီၤကဒါက့ၤ ငြိမ်းချမ်းရေး ကဒီးလီၤ. ကိးလီၤကဒါက့ၤ ငြိမ်းချမ်းရေး, ငြိမ်းချမ်းရေး လီၤပှၤက့ၤတနီၤတက့ၤတနီၤဒီး, အဃိန့ၣ် ယအဲၣ်ဒိးတဲလၢအဖုၣ်လီၤ. ပှၤက့ၤတနီၤတက့ၤတနီၤ, ပှၤလၢက့ၤရၢက့ၤ ပှၤလၢတက့ၤဘၣ်ရၢတက့ၤ, ယတိၢ်သးန့ၢ်ထီၣ်ကယီကယီလံ ပှၤမၤ ငြိမ်းချမ်းရေး အခါဖဲဘၣ်န့ၣ်, ဘၣ်မတၤလဲၣ်အခါဖဲဘၣ်န့ၣ် အဝဲဒၣ်ဖုမူတူမတၤ ဖုဆးမံၣ်မတၤ ယပၢ်မတၤဒ်လဲၤထူၣ်ကဘီဒီးပယီၤလီၤ. တၢ်လၢဖုဆးမံၣ် အဝဲတအဲၣ်တၢ်ထူဘီဘၣ်, ပှၤအဲၣ်တၢ်ထူဘီလၢယပၢ်ဒီးဖုမူတူ, ဖုမူတူန့ၣ်အဲၣ်တၢ်ထူဘီဒီးကဲယၢၤမတၤကနးလီၤ. ခါဖဲန့ၣ် ယတိၢ်သးန့ၢ်ထီၣ်ကယီကယီ, ဘၣ်ဒီးယသးကအိၣ် 4 နံၣ်ဒံးလီၤ. ခါဖဲန့ၣ် 4 နံၣ် 5 နံၣ်, တၢ်တပာ်န့ၢ်နၤ, နာ်က့ယနီၣ်တၢ်ထၢမးဒၣ်လၢယၤန့ၣ် okay ဖဲဘၣ်န့ၣ်န့ၣ် ပှၤမၤ ငြိမ်းချမ်းရေး ဒီးပယီၤန့ၣ် လီၢ်ခံက့ၤန့ၣ် တကဲထီၣ်လၢတၢ်မိၣ်တၢ်နီၣ်လၢၤဘၣ်. ဒီး တီၢ်လၢ်လီၤကဒါသးဒီး တီၢ်လၢ်ကဒါလိာ်သးဒီး ဒုးလိာ်သးကဒါကဒီး ဒုးလိာ်သးကဒါဒီးန့ၣ် okay ကတဲအံၤသုလၢအဖုၣ်လီၤ. လၢလီၢ်ခံက့ၤန့ၣ် မၤဝဲတန့ၢ်ဘၣ်, မၤဝဲတန့ၢ်ဘၣ်န့ၣ် ဖဲဘၣ်န့ၣ် န့ၣ်ဝ့န့ၣ်မၤတန့ၢ်လၢၤဘၣ်လီၤ ပျၢ်ထီၣ်ဒီးအူနူၣ်န့ၣ်, ပျၢ်ထီၣ်ဒီးအူနူၣ်န့ၣ် ကၠီပျးဝဲဒ်လဲၣ်နီၤ, ကၠီပျးဝဲဒၣ်လၢ Communist Party တရၢအံၤန့ၣ် ပမၤတန့ၢ်ဘၣ်အဃိန့ၣ် ပလိၣ်ဘၣ်တၢ်စုကဝဲၤ လၢပကမၤလ့ၤမၤပျီသ့ၣ်ဝဲ, ပလိၣ်ဘၣ်တၢ်စုကဝဲၤလီၤ. ဒီးတုၤလၢအူနူၣ်ဟဲထီၣ်ဘျီ အူနူၣ်ဒီးန့ၣ်ဝ့အီၣ်ညံးလိာ်သးလံ လၢမုၢ်ထီၣ်တကပၤအံၤ နမၤမ့ၢ်န့ၢ်န့ၣ်နပၢ, လၢမုၢ်နုာ်တကပၤအံၤန့ၣ် ယကပၢ, အူနူၣ်ဒီးန့ၣ်ဝ့န့ၣ် အိၣ်ဒီးတၢ်တီၤရဲၣ်ကျဲၤယဲန့ၣ် အဃိန့ၣ် လၢပှၤဂီၢ်န့ၣ် ပှၤဆှၢလီၤဝဲ အဝဲဒၣ် ခါဘ့ၣ်ဝ့ၢ်န့ၣ် ဆၢကတီၢ်န့ၣ် အမဲရကၤန့ၣ် တစဲးဝဲဒၣ် Communist Party နီတစဲးဘၣ်, ကတဲသု လိဝးလိဝးတစဲး Communist Party ဘၣ်အဃိန့ၣ် Communist Party ဂီၢ်န့ၣ် မ့ၢ်ဝဲဒၣ်တြိာ် အတၢ်ဖံးတၢ်မၤတြိာ် တၢ်ရဲၣ်တၢ်ကျဲၤအဃိန့ၣ် စဲးဘၣ်, စဲးအီၤဘျီ ဒီးန့ၣ်ဝ့ဂီၢ်ဒုး အဝဲဒၣ်ကဲဝဲဒၣ် အမဲရကၤပှၤဧဲ, တုၤလၢတီၣ်ဖျါထီၣ်တၢ်ဂ့ၢ်ယါလီၤ ပှၤဆှၢလီၤဝဲ ခေတ်မီလက်နက် နီၢ်စိဘီ ခေတ်မီလက်နက် M60 နီၤ SK 72, 79 ဝံၤဒီး BZK တရၢန့ၣ် ကျိၤတရၢန့ၣ် ခ့ခါဆၢကတီၢ်ဖဲန့ၣ်ဒုး ဝဲန့ၣ် ခေတ်မီဒီး BZK ရၢန့ၣ် နအိၣ်လၢအဂဲၤ300 နခးတၢ်လၢအဂဲၤ200 300 ပှၤမ့ၢ်ထံၣ်ကၠိနၤ ပှၤန့ၣ်ခးကျိသီၣ်လိၤဖဲသ့ၣ်တခိၣ်နခီၣ်ထံးန့ၣ် ပှၤတရုၤအီၤလၢသ့ၣ်ခံန့ၣ် ကျိသီၣ်ဘှီၣ်ဘျီဃီလဲၣ် ဖှံလီၤဒၣ်ပှဲၤဟီၣ်ခိၣ်လိၤမၤတဘၣ်ဘၣ် ပျဲၢ်တပူၤနီတက့ဘၣ်. အဝဲန့ၣ် BZK တၢ်အိၣ်သးနီၤ အဲၣ်ဒိးတဲသုဖိသ့ၣ်လံ. အဃိန့ၣ် ဖဲဘၣ်န့ၣ်န့ၣ် အူနူၣ်ဟဲထီၣ်အိၣ်လၢဘီကီးဘျီ အဝဲဖီၣ်န့ၢ်ဝဲတၢ်ဖိတၢ်လံၤရၢန့ၣ်ဝံၤလီၤ ဆှၢလီၤလၢပှၤ ကရင်ပြည်နယ်ပူၤ ဒီးပှၤဖဲဘၣ်န့ၣ် လၢညါ ယသ့ၣ်ညါသုးခိၣ်အိၣ်တဘျုးဂၤညါနီၤ ဗိုလ်မှူးလၢ်မောင် မတၤဒ်န့ၣ် နဗိုလ်မှူးလၢ်မောင်န့ၣ် လၢခံ တက့ၤလီၤကဒါလၢပယီၤကျါဘၣ် အဝဲဟဲထီၣ်လၢဘၣ်ဘျီ န့ၢ်မါလၢအသီ န့ၢ်မါလၢဖိသၣ်မုၣ်တဂၤဘျီ ဘၣ်ဒီးအူဝ့ၤဝီၤဖဲ အဝဲဒၣ်ဖလူထံကျိဝၢ် လၢညါအိၣ်ဖလူထံကျိဝၢ်ဒီးဝံၤဒီး က့ၤအိၣ်က့ၤလၢမဲာ်တၢၢ်မဲာ်ဆီဒီးသံလၢာ်လံ နာ်က့ၤတၢ်ဝၤရၢသးပှၢ်လံဒီး အဃိန့ၣ် ယအဲၣ်ဒိးတဲသုန့ၣ် အဃိန့ၣ် ဒုၣ်ဒါတၢ်ကူၣ်ဝဲအံၤန့ၣ် တမ့ၢ်လၢအကူၣ်ဂ့ၤတၢ်ဘၣ်. အဝဲသ့ၣ်ကူၣ်ဝဲဒ်သိးဒီးကမၤနၢၤပှၤအဂီၢ် ဒ်သိးပကဘၣ်ကဲကုၢ်အဂီၢ် အဝဲသ့ၣ်ကူၣ်ဝဲလီၤ. ကူၣ်ဝဲဘၣ်ဆၣ်သနာ်က့ လီၢ်ခံကတၢၢ်န့ၣ် မၤဝဲတန့ၢ်ဘၣ်. မၤဝဲတန့ၢ်ဘျီ ဘံဆ့ၣ်န့ၣ်ဖဲ 74 န့ၣ် ဘံဆ့ၣ်လၢနၢ်ယံၤဒီးတဒူၣ်န့ၣ် ထီဒါပဝဲလံ. ထီဒါပဝဲကီၢ်သူလ့ၤဖိလံ. မ့ၢ်လၢဖလူတဒူၣ်အဂီၢ်ဒီး ဘၣ်ဂီၢ်ဒီးပှၤဒံး ဖဲပလဲၤလီၤခးအနါကွ့ ဖဲပလဲၤလီၤခးအနါကွ့န့ၣ်ဒုး နိၣ်ဆိနဲၣ်မ့ၢ်နီၤ ဖဲ 74 န့ၣ် ဖၠးလ့ဖၠး 74 ပယီၤဟဲထီၣ်ဆီလီၤသးတၢၢ်တၢၢ်န့ၣ် နိၣ်ဆိနဲၣ်န့ၣ် အဝဲန့ၣ် ပလဲၤလီၤခးန့ၣ် အဝဲ ဘံဆ့ၣ်ပၣ်ဒံး တလၢၤပၣ်ဒံးနီၤ နကျိဂ့ၤမး ကျိနထိၣ်တဝးတဘၣ် အနာ်က့ပဝဲပန့ၢ်က့ၤလၢတၢ်ဘၢၣ်စၢၤန့ၣ်နီၤ ပခိၣ်ပနၢ်ရၢရဲၣ်ကျဲၤဝဲ အဝဲဒၣ် ပှၤဟ့ၣ်လီၤက့ၤ လီၢ်ခၢၣ်ပယီၤန့ၣ် အတၢ်ကူၣ်တရံး တမ့ၢ်လၢအကမၤစၢၤဝဲ အဝဲသ့ၣ်ကိးလီၤသးလၢအဲၣ်ကီၢ်မးနီၤ ဘံဆ့ၣ် ဘံဆ့ၣ် လီၢ်ခံကတၢၢ်အဝဲကူၣ်ဂ့ၤနၤလၢအအၢတကပၤဃီ မ့ၢ်ပလူတဒူၣ်ဒီး တၢ်ရှဲအီၤလၢာ်မး ဘၣ်ဃးလၢအခိၣ်နၢ်ရၢ လၢအပျဲၢ်ရၢလၢစံၣ်ပြၢမုၢ်ပြၢသး ပှၤဖီၣ်သ့ဝဲတၢ်စုကဝဲၤဝံၤလီၤ ပှၤပျၢ်က့ၤဖျီၣ်တဂၤလၢအကျိၤအကျဲ ကဲထီၣ်အံၤကီၢ်သူလ့ၤန့ၣ်အိၣ်တနီၤနာ်က့နီၤ ယအဲၣ်ဒိးတဲဒၣ်လၢ ယကတဲသုပှဲၤန့ၣ်လီၤ. ဝံၤဒီး ကဲထီၣ်ဒီးသးရှံၣ်လ့လိဒီး ဒုၣ်ဒါ ရှံၣ်လ့လိဟီဝဲန့ၣ် အသ့ၣ်ဝဲထီဒါလိာ်သးကဒဲကဒဲ, ထီဒါလိာ်သးကဒဲကဒဲန့ၣ်ဒီး ဟဲထီၣ် ဖဲ 88 န့ၣ် ဟဲထီၣ်န့ၣ်ဒီး ယၤန့ၣ် ယဆှၢထီၣ်ဘၣ်တဒူၣ်ခံဒူၣ်ညါနီၤ လၢ မူလီၤဆဲန့ၣ် ဆှၢထီၣ်ဘၣ်ခံဒူၣ်ညါ အဲၣ်ဒိးတဲသု အဃိန့ၣ် လီၢ်ခံကတၢၢ် တုၤလၢအီၣ်ဆၣ်စိၣ်ကံၣ် ကဲထီၣ်က့ၤသမ္မတဘျီ အဝဲသ့ၣ်က့ၤမၤသကိးတၢ်ဒီးအီၣ်ဆၣ်စိၣ်ကံၣ်ခဲလၢာ်န့ၣ် အဘျုးဖှိၣ်လၢပှၤကညီဂီၢ်အိၣ်မံၤမး တအိၣ်နီတမံၤဘၣ်. တကးဒံးမး မၤလီၤပှီၢ်ပၠး အဝဲသ့ၣ် လၢအသိးအကျါန့ၣ် ဘျၢလီၤ ပှၤအၢပှၤသီရဲန့ၣ် ဘျၢလီၤဝဲ လၢ အသကိး မုၢ်တကိးနီၤ လၢပတၢ်လီၢ်တၢ်ကျဲသ့ၣ်တဖၣ် တုၤလၢဖုဘိမၠးခီၣ်ထံး အဃိန့ၣ် ရဲၣ်ကျဲၤမၤဟးဂီၤ လီၤကရဲပဲာ်ပီၤ ယကပတုာ်န့ၢ်သုထံၣ်ဒီး အဃိန့ၣ် ဒုၣ်ဒါအတၢ်ကူၣ်တြံၤ တမ့ၢ်တၢ်ကူၣ်ကလီကလီ အခဲအံၤတထံၣ်ကဒီးန့ၣ် ပကဘၣ်ပျီသး ဖိသ့ၣ်လံၤသ့ၣ် သုးမုၢ်သံၣ်ဘိ ယအဲၣ်ဒိးတဲသု ကမျၢၢ်ထံဖိကီၢ်ဖိသ့ၣ် ပကဘၣ်ပျီသး အခဲအံၤန့ၣ် NLD အပဒိၣ်န့ၣ် ကဲထီၣ် NUG ပဒိၣ် အဝဲသ့ၣ်န့ၣ် ဂုာ်ကျဲးစၢးပာ်ပနီၣ်လိာ်သးလဲၤကူၣ်လီၤ ဂုာ်ကျဲးစၢးဝဲလဲၤကူၣ်လီၤ ဒ်သိးထံကီၢ်ဂၤကပာ်ပနီၣ်အဝဲသ့ၣ်န့ၣ် အဃိန့ၣ် ပဘၣ်ပျံၤ အဃိန့ၣ် ပနာ်ညီအီၤသ့ၣ်ဝဲတသ့ဘၣ်. အဃိန့ၣ် မ့မ့ၢ်လၢအပှၤဒုးတၢ်လၢ PDF တရၢဒုး ဒုးဃုာ်တၢ်တပှၤ အဃိန့ၣ် မ့ၢ်ကမၤပှၤဒ်သိးဒီး ပဆ့ၣ်လၢညါပိၢ်စၢ်န့ၣ် အဃိန့ၣ် သုးမုၢ်သံၣ်ဘိ သုးဖိသံၣ်ဖိသ့ၣ်တဖၣ် ဒီးကမျၢၢ်ထံဖိကီၢ်ဖိသ့ၣ်တဖၣ် ကွၢ်တၢ်မ့ၢ်ထံၣ် ဆိကမိၣ်တၢ်မ့ၢ်သ့ အဃိန့ၣ် ထီဘိန့ၣ်အဝဲသ့ၣ်န့ၣ် အတၢ်ပာ်သးအိၣ်လီၤ. ပမၤသွံဧါ, ရေးကြီးပြီဆိုရင် သွံနီရဲ ဆိုတာ တဒ်သိးပဝဲကယံၤသွံဘၣ်. ကယံၤသွံန့ၣ် မ့ၢ်တုၤလၢ သးအဲၣ်ထီၣ်လိာ်သးဘျီ ရေးကြီး ဧါ ရေးတကြီး ဧါ နင်သေနင်ပျောက် ငါသေငါပျောက် ပဲ တဒ်သိးဒီးအဝဲသ့ၣ်ဘၣ်နီၤ. အဃိန့ၣ် တၢ်လၢပယီၤသွံၣ်န့ၣ် ထီဘိန့ၣ် အဝဲသ့ၣ်န့ၣ် ကတိၤတၢ်, သွံၣ်ကတိၤတၢ်မးနီၤ, တဒ်သိးပဝဲပှၤကညီဖိဘၣ်. အဃိန့ၣ် ပကဘၣ်ပျီပသး, အခဲအံၤန့ၣ် ဟဲနုာ်မၤတၢ်လၢပသိးပကျါခဲအံၤ နကွၢ် အထူးကၢ်ဖူဖျါဂ့ၤမး, မၤစၢၤဝဲ န့ၢ်ဂံၢ်န့ၢ်ဘါရၤမး, ဘၣ်ဆၣ်သနာ်က့န့ၣ် လီၢ်ခံကတၢၢ်န့ၣ် မ့ၢ်ကမၤဝဲဒ်လဲၣ်န့ၣ် ပကဘၣ်ပာ်သူၣ်ပာ်သး. အဃိန့ၣ် ယအဲၣ်ဒိးတဲဃုာ်ဘၣ်က့ၤသုးမုၢ်သံၣ်ဘိ ဒီးထံဖိကီၢ်ဖိကမျၢၢ်သ့ၣ်တဖၣ်လၢ တၢ်ဂ့ၢ်သ့ၣ်တဖၣ်န့ၣ်နီၤ. အဃိန့ၣ် တၢ်လၢထံရူၢ်ကီၢ်သဲးအတၢ်လဲၤကျဲကျဲက့ၣ်န့ၣ် ပတထံၣ်ကၠိဘၣ်. သနာ်က့န့ၣ် ပကဘၣ်မၤလိန့ၢ်တၢ်တဆီတဆီ, ပမ့ၢ်တမၤလိန့ၢ်တၢ်လၢ ပလဲၤခီဖျိသ့ၣ်တဖၣ်ဒီး လီၢ်ခံပဒိးန့ၢ်ဘၣ်တၢ်ဂ့ၢ်ကီလီၤ. အခဲအံၤန့ၣ် ပှၤတနီၤန့ၣ် မၤသီၣ်သးလၢ federal, federal, federal န့ၣ် လိဝးပယီၤထံၣ်သုဘၣ်, ယကတဲသုရှဲရှဲလီၤ. အဝဲသ့ၣ်န့ၣ် သူပာ်ဝဲလၢ တောင်ကြီး Empire ပူၤန့ၣ် သူပာ်ဝဲ special လီၤ. တဟ့ၣ်သုဘၣ်. အဃိန့ၣ် အခဲအံၤန့ၣ် အဝဲသ့ၣ်ဂုာ်ကျဲးစၢးအိးတံၢ်ဝဲဒၣ် ဒ်သိးဒီး PDF အိးတံၢ်ဝဲကန့ၢ်အဂီၢ်န့ၣ် NUG ဒုးအိၣ်ထီၣ်ဝဲ NUG အပဒိၣ်န့ၣ် သုထံၣ်ဧါ. တၢ်ကူၣ်တရံးသ့ၣ်တဖၣ်န့ၣ် တမ့ၢ်တၢ်ကူၣ်လၢအဂ့ၤဘၣ်. ယအဲၣ်ဒိးတဲ, အဃိန့ၣ် ယတဲတၢ်မုၢ်ဂီၤန့ၣ် ရှဲလံတမ့ၢ်ဧါ. NUG န့ၣ် လၢအပူၤကွံာ်န့ၣ် NLD အပဒိၣ်လီၤ. အီၣ်ဆၣ်စိၣ်ကံအပှၤလီၤ. အခဲအံၤနာ်က့န့ၣ် အီၣ်ဆၣ်စိၣ်ကံပှၤလီၤ. အခဲအံၤန့ၣ် အီၣ်ဆၣ်စိၣ်ကံန့ၣ် မ့ၢ် online န့ၣ် မ့ၢ်ဒၣ်ထွံၣ်တဒုဃီလီၤ. တမ့ၢ်ထွံၣ်ခံဒုဘၣ်, ထွံၣ်တဒုဃီလီၤ. ယအဲၣ်ဒိးတဲသုနီၤ. ယတတဲလၢပယီၤကျိာ်ဘၣ်တၢ်ခါအံၤ, တဲလၢပှၤကညီကျိာ်လီၤ. အဝဲန့ၣ် တဒုဃီလီၤ. ထီဘိယတဲလီၤ, ယတဲတၢ်န့ၣ်တဘျုးနံၣ်လံ. ကြၢးပဘၣ်ပာ်သူၣ်ပာ်သး ရိုဟင်ဂျာတၢ်ဂ့ၢ်, အီၣ်ဆၣ်စိၣ်ကံဒီး မ့ၢ် online တၢ်ကူၣ်, အဃိန့ၣ် လဲၤလၢ The Hague ထီၣ်ခးဝဲ ရှဲရှဲလီၤ သုထံၣ်ဧါ. ယတလိၣ်တဲတၢ်အါထံၣ်လၢၤဘၣ် အဝဲန့ၣ် အဃိန့ၣ် ယအဲၣ်ဒိးတဲသုယၤန့ၣ်လီၤ. အဃိန့ၣ် အီၣ်ဆၣ်စိၣ်ကံထီၣ်ခးဝဲမ့ၢ် online န့ၣ် ရှဲရှဲဖိလီၤ. အဃိန့ၣ် ဖဲဘၣ်န့ၣ်န့ၣ် အမံၤလီၤကဝဲ popular. အခဲအံၤန့ၣ် ဒ်သိးဒီး အောင်ဆန်းစုကြည်န့ၣ် အမံၤကဂ့ၤထီၣ်ကဒါန့ၣ် မ့ၢ်အီၤလဲၤက့ၤဖီၣ်ကဒါက့ၤအီၤဒီး ခဲအံၤလၢတၢ်ဂ့ၢ်ကီသ့ၣ်တဖၣ်န့ၣ် မ့ၢ်အီၤလဲၤဃဲၣ်လီၤဘှါလီၤမ့ၢ်တန့ၢ်ဘၣ်န့ၣ် ကထုးထီၣ်သူဝဲဒၣ် အောင်ဆန်းစုကြည်န့ၣ် လၢအဝဲသ့ၣ်ဟိးထီၣ်ကဒဲအဂီၢ်န့ၣ် ယထံၣ်ကၠိဃဲၣ်ဃဲၣ်လံတၢ်ဝဲန့ၣ်နီၤ အခဲအံၤဆှၢထီၣ်လၢနေပြည်တော်က့ၤပာ်ကဒါဝဲလၢဟံၣ် တၢ်ကစီၣ်ဟးထီၣ်လံ အဃိန့ၣ်ပျီၢ်သး တၢ်ကစီၣ်ဟးထီၣ်လံ တၢ်ပလီၢ်န့ၣ်ဂ့ၤန့ၣ် တၢ်ဟူမ့ၢ်ဒၣ်ဝံၤဒီး အဃိန့ၣ် ပဘၣ်ပျီၢ်ပသး ပှၤတရၢအံၤန့ၣ် အိၣ်ဒီးတၢ်ကူၣ်တရံးတဘိယူၢ်ဃီလီၤ. လၢအပှၤဖိဒံဖိသၣ်ရၢလၢတသ့ၣ်ညါထံရူၢ်ကီၢ်သဲးဘၣ်တရၢဒီး ဆိကမိၣ်ဝဲဒၣ်လၢ ပှၤထုးစုနဲၣ်ကျဲအီၤဒီးတၢ်ဂ့ၤခဲလၢာ် မၤလဲၤကူၣ်ဒုးလဲၤကူၣ်လီၤ. သံတသ့ၣ်ညါလိာ်သးဘၣ် န့ၣ် သနာ်က့န့ၣ် လၢန့ၣ်ဂီၢ်န့ၣ် ပှၤထုးတရံး တၢ်လၢအခုၣ်အီၤ ဒ်သိးဒီး ပကကဲဘၣ်ကုၢ်အဂီၢ်န့ၣ် ပှၤထုးတရံးဘၣ်လၢအခုၣ် ပှၤထုးတရံးဘၣ်လၢအခုၣ်ဒီးပှၤမၤဘၣ်လၢအခုၣ်လီၤ. အဃိန့ၣ်လီၤပျံၤ လီၤဆိကမိၣ် အဃိန့ၣ်ယအဲၣ်ဒိးတဲ ဟူဘၣ်ယပှၤကလုာ် သုးမုၢ်သံၣ်ဘိ ဒီးထံဖိကီၢ်ဖိလၢတဟါညါလၢတၢ်ဂ့ၢ်ဝဲန့ၣ် ပကပျီၢ်သူၣ်ပျီၢ်သး ပာ်သူၣ်ပာ်သး ပဘၣ်တၢ်လံၣ်တၢ တဘျီ ခံတဘျီ သၢဘျီတဘျီဒုး ပမ့ၢ်ဘၣ်ဒံးတၢ်လံၣ်ဒုး အဝဲန့ၣ်တမ့ၢ်ပှၤညၣ်ဘၣ် ပညၣ်အဃိပဘၣ်တၢ်လံၣ်လီၤ. အဃိန့ၣ် ယဆိကမိၣ်ဒုး မ့မ့ၢ်ဖဲဖုနၢၤဒါစိၤဒီး ဖုကစၢၢ်စိၤဒုး တၢ်တညီလီၤ အဝဲသ့ၣ်အဂီၢ်ဒိၣ်ဒိၣ်က့ၢ်ဘၣ်နီၤ တၢ်လံၣ်ဝဲန့ၣ်ဒုး ယဆိကမိၣ်န့ၣ် နာ်က့တဲတဘၣ်ယၤဘၣ် ယဖုနၢၤဒါအဂီၢ်ဒုး မ့ၢ်ကနၣ်ညီအီၣ်တၢ်ယၤဒုး ယတဲတဘၣ်ဘၣ်နီၤ တၢ်ပထံၣ်လိာ်သးမဲာ်ဒီး ပထံၣ်လိာ်သးကံၢ်ပကိးဂၤဒဲးဘၣ်. မ့မ့ၢ်ဖုကစၢၢ်ဒုး တညီကၣ်က့ၤဘၣ်. ဖုကစၢၢ်ဒုး တဲကန့ၣ်မၤကန့ၣ်လီၤ. တၢ်လံၣ်တၢ်လီသ့ၣ်တဖၣ်အံၤဒၣ် ပဘၣ်တၢ်ခံးဆဲးဆဲးဒုး ပသ့ၣ်ညါတၢ်ဂီၢ်မးနီၤ. အဃိန့ၣ် ယအဲၣ်ဒိးတဲကန့ၣ်လီၤ. အဃိန့ၣ် ယအဲၣ်ဒိးတဲဟူဘၣ်က့ၤဖိလံၤ သုးမုၢ်သံၣ်ဘိဒီး ခိၣ်နၢ်အါဒံအါဂၤ လၢဟီၣ်ခိၣ်ချၢဒီတဖျၢၣ်ညါ ပကသ့ပျီၢ်သူၣ်ပျီၢ်သး, ပကသ့ပာ်လုၢ်ပာ်ပှ့ၤလီၤပသး တဂၤဒီးတဂၤ, ပကသ့ပာ်ကဲလီၤပသး တၢ်ဟ့ၣ်ကူၣ် တဂၤဒီးတဂၤ စးထီၣ်လၢဖိသၣ် တုၤလၢသူၣ်ကံၢ်သးပှၢ် အတၢ်ဟ့ၣ်ကူၣ်န့ၣ် လၢအဂ့ၤအိၣ်ဒီဒူၣ်, လၢတဂ့ၤဘၣ်ဟီဒီး ပဘၣ်ပာ် ပာ်စၢၤလီၢ်ခံ, လၢအဂ့ၤန့ၣ် အိၣ်ဒီဒူၣ်လီၤ. အဃိန့ၣ် သးအိၣ်တဲ ဒုးနၢ်ဟူသုတၢ်ဂ့ၢ် မ့ၢ်ဒၣ်ပှဲၤအံၤလီၤနီၤ. အဃိန့ၣ် တၢ်ဘျုးဒိၣ်မး, ယွၤကဆိၣ်ဂ့ၤဘၣ်ယပှၤကလုာ် လၢတၢ်တီတၢ်လိၤသ့ၣ်တဖၣ်ခဲလၢာ်, မ့ၢ်ယတၢ်ဆၢဂ့ၤဆၢဝါဘၣ်သုလီၤ. တၢ်ဘျုးလီၤ.